နၤလၢအဂ့ၤ, နၤလၢအဂ့ၤ ထံဖိသကိးဖိပှၤလၢအကွၢ်ယတၢ်ကစီၣ်ခဲလၢာ် ဒီပုၢ်ဒီဝဲၢ်တံၤသကိးသ့ၣ်, တနၤညါယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ်အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ကဘီယူၤဒုးသုး လၢအဟဲတ့ၢ်လီၤန့ၢ်အသုးလၢအအိၣ်လၢဝ့ၢ်ဒံးဘဲယံၤတဖၣ် အတၢ်အီၣ်တၢ်အီအဘိၣ်တဖၣ်န့ၣ် တၢ်ပၢဆှၢသုးတဖၣ်တူၢ်လိာ်မၤန့ၢ်ဘၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, အတၢ်န့ၣ်ပယီၤသုးအလဲၤတၢၤလီၤန့ၢ် အပှၤသ့ၣ်တဖၣ်န့ၣ် တၢ်ဘူၣ်တၢ်စၢၤဒီး အတၢ်န့ၣ်ဘၣ်ဒီးလဲၤတပျးအသးတဲဝဲဒၣ်, အဃိန့ၣ်ဒီး တၢ်ပၢဆှၢသ့ၣ်တဖၣ်တူၢ်လိာ်မၤန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အတၢ်န့ၣ်ဒုးတၢ် အတပျးသးဒၣ်ဟီ လၢပဟီၣ်ကဝီၤနာ်က့တပျးက့ၤ, တၢ်ကစီၣ်ကွဲးလီၤဝဲဒၣ်ဖဲလါယူၤလံ 2 သီ 2026, ကွဲးဝဲဒၣ်ဆူမဲာ်ညါ တဲဝဲဒၣ်စကဲကီၢ်ဒိၣ် ဒံးဘဲယံၤဝ့ၢ်အပူၤ သုးကီၣ်ကးလၢအအိၣ်ဖဲန့ၣ်တဖၣ် လၢတၢ်ကဟဲတ့ၢ်လီၤန့ၢ်အီၤတၢ်အီၣ်တၢ်အီအဂီၢ်, ပယီၤသုးကီၣ်ကးသူဝဲကဘီယူၤ Y-8 ဒီးဟဲတ့ၢ်လီၤန့ၢ်အပှၤတဖၣ် လၢတၢ်အီၣ်တၢ်အီအဘိၣ်တဖၣ်န့ၣ် အတၢ်လီၤတဲာ်တလိၤအဃိ တၢ်ပၢဆှၢသုးတဖၣ် တူၢ်လိာ်မၤန့ၢ်ဝဲဂ့ၤဂ့ၤဘၣ်ဘၣ်အဂ့ၢ်န့ၣ် ဒံးဘဲယံၤကီၢ်ဆၣ် ပကဖ ပှၤဟံးန့ၢ်မူဒါ လၢအမ့ၢ်ကိးသ့ၣ်စး စံးဘၣ်ဝ့ၢ်တကူၣ်ခ့သ့ၣ်န့ၣ်လီၤ. ဒီးကိးသ့ၣ်စး တဲဝဲဒၣ်လၢပဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ်လီၤ. နတၢ်ဘူၣ်တၢ်စၢၤသ့ၣ်တဖၣ်န့ၣ် လၢခံန့ၣ် ဟဲကၢလီၤမ့ၢ်ဆူၣ်ဃီ ကွဲးဝဲဒၣ်ဆူမဲာ်ညါ ဖဲမဟါတနံၤလါယူၤလံထီၣ် 1 သီ အနံၤ မုၢ်ဃ့ၢ်လီၤ 1 နၣ်ရံၣ် 24 ပနံး တုၤလၢ 1 နၣ်ရံၣ် 59 ပနံးအဆၢကတီၢ်န့ၣ် ပယီၤသုးလၢအအိၣ်မ့ထ့လးဝ့ၢ် စါတဲလ့ပယီၤသုးတဖၣ် ဟဲထီၣ်ဒီးကဘီယူၤ Y-8 လၢအမ့ၢ်တၢ်ဆှၢထီၣ်ဆှၢလီၤအကဘီယူၤဝံၤ ဒီးထီထီၣ်ဝဲတၢ်ဘူၣ်တၢ်စၢၤလၢအမ့ၢ်တၢ်အီၣ်တၢ်အီတဖၣ် ဒီးသဒၢမုၢ်ဝံၤ ဟဲတ့ၢ်လီၤဝဲလၢအသကိး လၢအအိၣ်လၢဝ့ၢ်ဒံးဘဲယံၤတၢ်လီၢ်တဖၣ်အအိၣ်, ဒီးဖဲအတ့ၢ်လီၤဝဲအခါန့ၣ် အသကိးတဖၣ် တမၤန့ၢ်ဘၣ်ဝဲဘၣ်အမဲာ်ညါ တၢ်ပၢဆှၢသုးဖိ လၢအအိၣ်ဖဲဒံးဘဲယံၤကီၢ်ဆၣ် ပကဖ တဖၣ် မၤန့ၢ်ဒီးတူၢ်လိာ်တၢ်ဘူၣ်တၢ်စၢၤတဖၣ်ဂ့ၤဂ့ၤဘၣ်ဘၣ်အဂ့ၢ်, ဒီးလၢတၢ်ဘူၣ်အပူၤန့ၣ် တၢ်လၢအပၣ်ဃုာ်တဖၣ် မ့ၢ်ဝဲမ့ၤချီဘိၣ်တဖၣ် ဒီးလါဖးအုၣ်အဘိၣ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. မ့ၤချီအဘိၣ်တဲဝဲဒၣ် လါဖးအုၣ်အဘိၣ် တၢ်မၤတဘၣ်ဘၣ် ကဆှၢဒုးအီၣ်ဝဲဒၣ်ကိးမံၤကိးက့က့လီၤ. အဝဲန့ၣ်ဒီး ကွဲးဃာ်ဝဲဒၣ်ကကန့ၣ် တၢ်ကစီၣ်တခါတထီဘၣ်နီၤ ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဟဲတ့ၢ်လီၤဝဲယဲၢ်ဘျီညါ တၢ်အီၣ်တၢ်အီအဘိၣ်တဖၣ်အါဒၣ်တၢ်တက့ၢ် ဟဲတ့ၢ်လီၤန့ၢ်ဝဲ ပပှၤ စးခး ပြးခး ပာ်ခးတဖၣ်လီၤ. တၢ်လီၢ်လၢဒံးဘဲယံၤအံၤ မ့ၢ်လံတၢ်လီၢ်လၢအထူၣ်ဖျဲးထီၣ်အိၣ်သဘျ့လံ. ထံဖိကီၢ်ဖိတဖၣ် မ်ပသုတတ့စၢ်လီၤပဂံၢ်ဘါတဂ့ၤန့ၣ် ဒံးဘဲယံၤကီၢ်ဆၣ် ပှၤဟံးမူဒါလၢအမ့ၢ်ကိးသ့ၣ်စး စံးဘၣ်ဝ့ၢ်တကူၣ်ခ့သ့ၣ်န့ၣ်လီၤ. ပှၤတဂၤအတၢ်ကတိၤတခါအံၤ လီၤဂာ်လၢ အအိၣ်တၢ်အဟီၣ်ကဝီၤဖဲန့ၣ်န့ၣ် လိာ်လံမ့ၢ်ပှၤတဂၤ ခီပညီပယီၤလိာ်လံ အိၣ်ထဲအသုဝဲလီၤ. အဃိသတးဒီးန့ၣ်ဒီး တဲဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် တ့စၢ်လီၤဂံၢ်ဘါတဂ့ၤ တဲဝဲဒၣ်. ဝံၤလီၤန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါ တဲဝဲဒၣ် ပသ့ၣ်ညါဘၣ်စ့ၢ်ကီးလၢ ပယီၤသုး လၢအအိၣ်လၢဝ့ၢ်ဒံးဘဲယံၤအပူၤတဖၣ် ပၢၤကီၢ်တဖၣ်အခိၣ်နၢ်တဖၣ်အံၤ ဘၣ်တၢ်ကဝီၤတံၢ်ဃာ်အဝဲသ့ၣ်ဒီးကးတံာ်ဃာ် အတၢ်အီၣ်တၢ်အီတၢ်ဟဲနုာ်အကျဲအဃိ အဝဲသ့ၣ်လီၤဒိသၣ်ဝံၤဝဲအဂ့ၢ်, ဒီးလၢတၢ်သၣ်ဝံၤလီၤဒိဒ်အံၤအဖီခိၣ်န့ၣ် အသကိးတဖၣ်ကျဲးစၢးဟဲတ့ၢ်လီၤန့ၢ်အီၤတၢ်အီၣ်တၢ်အီတဖၣ် သနာ်က့ လၢအဝဲသ့ၣ်ကဟးထီၣ်ဟးလီၤ ဒီးမၤအါထီၣ်သုးကျိၤအဂီၢ် ဘၣ်ဃးတၢ်မၤပှဲၤကျိချံပှာ်သၣ် တမ့ၢ်တၢ်ညီလၢအဝဲသ့ၣ်အဂီၢ်ဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်လီၢ်တတီၤကဒီး လၢပယီၤသုးလဲၤတၢၤလီၤန့ၢ်အပှၤတၢ်အီၣ်တၢ်တလိၤတၢ်တဆိ လဲၤလီၤဝဲဒၣ်လၢ PDF သ့ၣ်တဖၣ်န့ၣ် အစုပူၤ, ဒီး PDF ဒုးတဲဝဲဒၣ်ပတူၢ်လိာ်မၤန့ၢ်ဂ့ၤဂ့ၤဘၣ်ဘၣ်, ဒီးတတဲဒုးတတဲဝဲဒၣ်လၢတၢ်ဘျုးတၢ်ဖှိၣ်နီတထံၣ်ဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးလၢတၢ်ကတိၤအါထံၣ်အမီကျါလၢတၢ်တကွဲးဝဲဒၣ်ဘၣ်ဒုးကအိၣ်ဒၣ်ဃီ, ယဆိကမိၣ်မး ခီပညီတဲဆၢအဲၣ်ပယီၤသုးအသုး တၢ်ဘျုးလီၤလၢနဆှၢဒုးအီၣ်ပှၤ မ့ၤချီဘိၣ်သ့ၣ်တဖၣ် လၢဖးသ့ၣ်တဖၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢဝ့ၢ်တကူၣ်ခ့သ့ၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.